ကဲ ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, အိၣ်ဆူၣ်အိၣ်ချ့ကိးဂၤဒဲး တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤ, သနာ်က့တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါ ဒီပုၢ်ဒီဝဲၢ် ယကပာ်ဖှိၣ်ဝဲတဘျီဃီလီၤမ့ၢ်နီၤ, အဃိန့ၣ် ယတဟံးဝဲတၢ်ဆၢကတီၢ်ခံဘျီလၢၤဘၣ်. အဝဲအဃိတၢ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်ဒုး တဲဘၣ်ဒီပုၢ်ဒီဝဲၢ်လၢကထီတစဲး သနာ်က့တၢ်ဂ့ၢ်တၢ်ကျိၤတနီၤနီၤအံၤဒုး ဒီပုၢ်ဒီဝဲၢ်ကနၢ်ဟူလံ ရၤလီၤအသးစ့ၢ်ကီးလၢတၢ်ကစီၣ်တၢ်ကစီၣ်အဂၤ တၢ်ကစီၣ်ဒိၣ်ထီဒိၣ်အိၣ်လံ. သနာ်က့တၢ်ကစီၣ်တနီၤန့ၣ် ဟးထီၣ်န့ၢ်အိၣ်လၢအသီ ဘၣ်ဆၣ်သနာ်က့တၢ်လီၤတံၢ်လီၤဆဲးတနီၤန့ၣ် တလဲၤသးလၢဂ့ၢ်ဝီဘၣ်ဒီး တၢ်သံကွၢ်သံဒိးအိၣ်ထီၣ်မ့ၢ်နီၤ. ဒီးအဃိန့ၣ် တနံၤညါ ပဒိးန့ၢ်ဘၣ်က့ၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်အံၤလဲၤသးဒ်လဲၣ် ကဲထီၣ်အသးလၢတၢ်ဂ့ၢ်မနုၤလဲၣ်န့ၣ် ကတဲပၠးဒီပုၢ်ဒီဝဲၢ်န့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးလၢသုးက့လွံၢ်တၢ်ဒုးကစီၣ် ပသ့ၣ်ညါလၢသုးမီၤစိရိၤသ့ၣ်တဖၣ် အဲၣ်ဒိးဟဲထီၣ်ဟံးန့ၢ်ကဒါက့ၤဝဲဒၣ်လၢၢ်ဖးဒိၣ်အသုးကလၢၤ လၢအအိၣ်လၢတနီသရံၣ်ကီၢ်ခိၣ် လၢပသ့ၣ်ညါဝဲကၠီၣ်လိကၠံနီၤ အဝဲသုးမီၤစိရိၤသုးကလၢၤဖဲန့ၣ်မ့ၢ်နီၤ အဃိတခါတၢ်ဂ့ၢ်တၢ်ကျိၤ ဒီးတၢ်ဒုးကဲထီၣ်မ့ၢ်နီၤ ဒီးတၢ်ကစီၣ်ခံခါတခါန့ၣ် သုးမီၤစိရိၤဟဲမၤပှဲၤထီၣ်အသုးဂံၢ်ဘါအဂၤ2000 တၢ်ဂ့ၢ်တခါအံၤန့ၣ် ဘၣ်ထွဲဘၣ်ဃးဝဲတၢ်ကစီၣ်ဝဲန့ၣ် ပသ့ၣ်ညါလၢသုးမီၤစိရိၤသ့ၣ်တဖၣ် ကဆီလီၤဃုာ်ဂဲၤဝဲဒၣ်အဝဲ company ဖဲအဝဲဒၣ်ဒဝဲၢ်ကဘီသန့ လၢကပျဲနုာ်လီၤဝဲ Russia သ့ၣ်တဖၣ်အဃိဒီး သုးတၢ်အဝဲသုးတဖၣ် ပသ့ၣ်ညါလၢဟဲမၤပှဲၤထီၣ်ဝဲအဂံၢ်အဘါဖဲယ့ဒီးကျ့ၣ်အဘၢၣ်စၢၤဖဲဖဲန့ၣ် လၢတလၢၤကီၢ်စဲၣ်တကပၤ လၢအဝဲန့ၣ်မ့ၢ်ဝဲဒၣ်တလၢၤ ပှၤဘၣ်မူဘၣ်ဒါလၢ ပသ့ၣ်ညါဝဲဒၣ်လၢအဝဲ တလၢၤတၢ်ပၢၢ်ဆၢအသုးလၢ SMRF နီၤ နကတဲပၠးက့ၤဝဲတၢ်ဂ့ၢ်တၢ်ကျိၤ တၢ်ကဲထီၣ်သးဂ့ၢ်ကျိၤလၢသုးမီၤစိရိၤအသုးသ့ၣ်တဖၣ်ဟဲထီၣ်ဝဲတၢ်ဂ့ၢ်တၢ်ကျိၤဖဲန့ၣ် ဒီးမ့ၢ်ဝံၤန့ၣ် ပကလဲၤကဒီးဝဲဒၣ်တၢ်ကစီၣ်လၢဘၣ်ထွဲဘၣ်ဃးဝဲလၢသုးက့တၢတကပၤ လၢသုးမီၤစိရိၤသ့ၣ်တဖၣ်နီၤ ခီပညီတၢ်လၢသုးက့တၢဟီၣ်ကဝီၤပူၤန့ၣ် ကၠဲၣ်ထိးကီၢ်ဆၣ်န့ၣ် အိၣ်ဝဲခံက့ အိၣ်ဝဲဒၣ်လၢ KNLA KNU တၢ်ပၢတပၤ တလၢၤတၢ်ပၢတပၤဒ်န့ၣ်စ့ၢ်ကီးလီၤ. ဘံအဝဲသထိဟီၣ်ကဝီၤလၢတပၤန့ၣ် အဝဲပသ့ၣ်ညါလၢသုးမီၤစိရိၤသ့ၣ်တဖၣ်န့ၣ် ဟီၣ်ကဝီၤဖဲန့ၣ် အဝဲသ့ၣ်ကဟဲထီၣ်မၤရှဲမၤပျီက့ၤဝဲဒၣ်တၢ်ခူၣ်ထူခူၣ်လွဲအလီၢ်အကျဲလၢ သဝီဖိသ့ၣ်တဖၣ်မၤဝဲဖဲန့ၣ်မ့ၢ်နီၤ. အဃိသတးဒီးသုးမီၤစိရိၤန့ၣ် ကဟဲမၤ အဝဲကဟဲရှဲဝဲဒၣ် ဒီးဟဲဟူးဂဲၤဒိၣ်စိဝဲလၢကီၢ်ဆၣ်သၢဘ့ၣ်အပူၤ ကရူၢ်သၢဘ့ၣ်လၢကီၢ်ဆၣ်တဘ့ၣ်အပူၤမ့ၢ်နီၤ လၢကၠဲၣ်ထိးကီၢ်ဆၣ် ဒီးတကတီၢ်ဃီန့ၣ် ကပိာ်ထွဲထီၣ်အသးဒီးသုးမီၤစိရိၤတၢ်ခးလီၤကျိဖးဒိၣ် ဖဲကၠဲၣ်ထိးကီၢ်ဆၣ်ဒီးဘၣ်ဒိဝဲဒၣ်သီခါတပၤ ဒီးနဲၣ်တပၤဒီးဘၣ်သံဝဲဒၣ်ဖိသၣ် အဝဲပိာ်မုၣ်ဖိတဂၤ ဒီးကမျၢၢ်ဂၤဘၣ်ဒိဝဲတၢ်ဂ့ၢ်တၢ်ကျိၤတခါ ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ပယဟံးလၢဖုၣ်လီၤ. ကမ့ၢ်ဝဲတၢ်ဂ့ၢ်တခါလၢဒီပုၢ်ဒီဝဲၢ်အါဂၤ အဝဲသ့ၣ်ညါဝဲဒၣ်နီၤ ဖဲသုကထံၣ်လီၤတၢ်ဂီၤမူန့ၣ် ဝဲလၢလီၤဝဲလၢပှၤခးသံသုးမီၤစိရိၤလၢကျဲခိၣ်မ့ၢ်ဂီၤဖီၣ်တမူချ့ အဝဲန့ၣ်မ့ၢ်ဝဲဒၣ် တအါသုးမုၢ်ဒိၣ် ဒီးအဝဲဒၣ် မါတလ့ PDF အတၢ်ထီၣ်မၤန့ၢ်ဝဲသုးမီၤစိရိၤသုးကလၢၤလၢခံသီအတီၢ်ပူၤန့ၣ် အဝဲတအါသုးမုၢ်ဒိၣ်မၤန့ၢ်ဝဲသုးမီၤစိရိၤသုးကလၢၤအဖျၢၣ်20မ့ၢ်နီၤ TNLA လၢမ့ၢ်ဝဲတအါ National Liberation Army မ့ၢ်နီၤ. တၢ်ဂ့ၢ်တၢ်ကျိၤဝဲန့ၣ် ကမ့ၢ်ဝဲလီၢ်ခံကတၢၢ်အဃိန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ် ပကစးထီၣ်ကလဲၤဝဲဒၣ်တခါဘၣ်တခါ ဒီးဒ်သိးဒီပုၢ်ဒီဝဲၢ်တဖၣ် ကကနၣ်ဝဲဒၣ်ကရှဲးဝဲန့ၣ်လီၤ. ပကလဲၤဆိလၢပကညီတၢ်ဘၣ်ထွဲတၢ်ကစီၣ်သ့ၣ်တဖၣ်မ့ၢ်ဝံၤဒီး ပကလဲၤကဒါက့ၤဆူအဝဲကလုာ်ဒူၣ်အဂၤတၢ်ကစီၣ်သ့ၣ်တဖၣ်န့ၣ်လီၤ. ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢတခါန့ၣ် မ့ၢ်ဝဲဒၣ်ဒ်အံၤ KNU KNLA အဝဲ ပသ့ၣ်ညါသုးက့လွံၢ် တၢ်ပၢဟီၣ်ကဝီၤနီၤ ပသ့ၣ်ညါဒ်အံၤမ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤပူၤ KNU ဘျ့တဝဲၤကီၢ်ရ့ၣ်လၢအမ့ၢ်ဝဲဒၣ် KNLA သုးက့လွံၢ် တၢ်ပၢဟီၣ်ကဝီၤလၢမုၢ်လါကီၢ်ဆၣ်ဖဲဖဲန့ၣ် တနီသရံၣ်ထံကျိအကၢၢ်ခိၣ် ပသ့ၣ်ညါဘၣ်ဝဲဒၣ်လၢသုးမီၤစိရိၤသုးကလၢၤလၢအမ့ၢ်ဝဲဒၣ် ကၠီၣ်လိကၠံ စစ်ကောင်စီ စစ်တပ်စခန်း လၢအမ့ၢ်ဝဲလၢၢ်ဖးဒိၣ်သုးကလၢၤအံၤန့ၣ် တကပၤနီၤ သုးမီၤစိရိၤအသုးတဖၣ်ဟဲထီၣ်ကဒါက့ၤဝဲဒၣ်အဃိ သုးမီၤစိရိၤအသုးတဖၣ်ဟဲထီၣ်ဝဲတုၤဖဲကျဲဖးဖီတဝးအခါ KNLA ဒီး PDF ဒီး KNDO သုးပာ်ဖှိၣ်တဖၣ်ခိးခးဝဲလၢတၢ်ဘၢၣ်စၢၤအဃိ သုးမီၤစိရိၤတဖၣ်စဲးဟဲထီၣ်ဝဲဆူမဲာ်ညါတန့ၢ်ဒံးဘၣ်န့ၣ်လီၤ. ဟီၣ်ကဝီၤပူၤ KNU ပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤ. သုးမီၤစိရိၤအသုးကလၢၤလၢလၢၢ်ဖးဒိၣ်အံၤ အသုးဖိလၢအအိၣ်ဖဲသုးကလၢၤတဖၣ် ဖဲအပူၤကွံာ်လါယူၤ 18 သီ 2024 အနံၤန့ၣ် သုးဖိတဖၣ်န့ၣ် ပာ်တ့ၢ်က့ၤဝဲသုးကလၢၤဒီး ဃ့ၢ်ကွံာ်ဝဲဒီးဂုၤက့ၤအခံခဲလၢာ်န့ၣ်လီၤ. စးထီၣ်ကဒါဖဲတၢ်တသီခံသီအံၤ ပသ့ၣ်ညါဝဲဒၣ်ဖဲလါယူၤ 24 သီ 28 သီအတီၢ်ပူၤအံၤန့ၣ် သုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်ဟဲက့ၤထီၣ်ကဒါက့ၤ ဒီးအသုးဂံၢ်ဘါအါအါဂီၢ်ဂီၢ် သုးကျိၤတဖၣ်အံၤ အဝဲသ့ၣ်တၢ်ဟဲထီၣ်ကဒါတဘျီဝဲအံၤဒ်အံၤန့ၣ် ဖဲဟီၣ်ကဝီၤ ဟဲထီၣ်ဝဲ sorry ဟဲထီၣ်ဝဲဖဲကျဲ အဝဲကတၢၢ်တၢၢ်န့ၣ် ဘၣ်တၢ်အိၣ်ခိးတြီဆၢဒုးကဒါအဝဲသ့ၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဂၢၤသးကရၢ KNDO လၢပသ့ၣ်ညါဝဲဒၣ် ဒီးအဝဲဒၣ် PDF သုး ဒီးပသ့ၣ်ညါဝဲဒၣ် ကရင်အမျိုးသားလွတ်မြောက်ရေးတပ်မတော် KNLA Karen National Liberation Army ဒီးအဝဲကရင်ကာကွယ်ရေးတပ် ကရင်အမျိုးသားကာကွယ်ရေးတပ် လၢအမ့ၢ်ဝဲ KNDO Karen National Defense Organization ဒီးအဝဲဒၣ်ကမျၢၢ်အသုးလၢပသ့ၣ်ညါဝဲဒၣ် ပြည်သူ့ကာကွယ်ရေးတပ် PDF People Defense Force အပှၤသ့ၣ်တဖၣ် ပာ်ဖှိၣ်အသးဒီးခီၣ်ဆၢဝဲဒုၣ်ဒါအံၤန့ၣ်လီၤ. KNU ဘျ့ၣ်ဒဝဲၤကီၢ်ရ့ၣ် ပဒိၣ်စီၤဖျိစိဝ့နီၤ စံးဝဲဒၣ်ဒ်လဲၣ်န့ၣ် စံးဝဲဒၣ်ဒ်အံၤ, အဝဲသ့ၣ် ဒ်အဝဲသ့ၣ်တၢ်ဃိထံဒီးဃုသ့ၣ်ညါက့ၤဝဲဒၣ်အသိး တၢ်ဂ့ၢ်လၢသုးမီၤစိရိၤတၢ်ဟဲထီၣ်ကဒါက့ၤလၢ လၢၢ်ဖးဒိၣ်တကပၤအံၤန့ၣ် သုးမီၤစိရိၤသုးတဖၣ်န့ၣ် အသုးကလၢၤဖဲလၢၢ်ဖးဒိၣ်န့ၣ် အလီကီကဒါက့ၤဝဲ တၢ်ဂ့ၢ်တၢ်ကျိၤအံၤဒုး တၢ်တယာ်ဝဲလၢကဘၣ်မ့ၢ်ဝဲ အဝဲသ့ၣ်ပာ်တ့ၢ်ဃာ်ဝဲသုးတၢ်စုကဝဲၤ မ့တမ့ၢ်ခူၣ်လီၤပာ်ခူသူၣ်ဃာ်ဝဲ သုးတၢ်ဖိတၢ်လံၤတၢ်စုကဝဲၤကအိၣ်အဃိ အဝဲသ့ၣ် လီကီက့ၤဝဲအသိး ဟဲထီၣ်က့ၤဝဲ ဒ်သိးကဟဲခူၣ်ထီၣ်က့ၤဝဲကဒါက့ၤဝဲဒၣ် တၢ်စုကဝဲၤသ့ၣ်တဖၣ်န့ၣ် အဂီၢ်န့ၣ် အဝဲသ့ၣ်အိၣ်ဒီးတၢ်တိာ်န့ၣ်လီၤ. ဘၣ်ဆၣ်သနာ်က့ ဆၢကတီၢ်ခဲအံၤဒုး ဟဲထီၣ်ဝဲဒၣ်တတုၤလၢအသုးကလၢၤဒံးဘၣ်. ဘၣ်ဆၣ်အဝဲသ့ၣ်ဟဲထီၣ်ဝဲဒၣ်ဝဲတုၤဝဲဒၣ်ဖဲကျဲမုၢ်ဖးဒိၣ်ကပၤ ဒီးပှၢ်လၢ်ကျါဟီၣ်ကဝီၤသ့ၣ်တဖၣ်န့ၣ်အိၣ်ဝဲဒၣ်လီၤ. အဝဲသ့ၣ်ဂုာ်ကျဲးစၢးဟဲထီၣ်သပှၢ်ပှၢ်လီၤ. ဘၣ်ဆၣ်သနာ်က့ လၢတၢ်ဟဲထီၣ်ကျဲတၢ်ဘၢၣ်စၢၤန့ၣ် KNLA, KNDO, PDF သုးပာ်ဖှိၣ်သ့ၣ်တဖၣ်ခီၣ်ဆၢတြီဆၢဝဲဒၣ်န့ၣ်လီၤ. တၢ်ဂ့ၢ်အံၤ သုးမီၤစိရိၤတဖၣ် ဒ်စဲးဟဲထီၣ် တၢ်ဒုးဒုးဒ့ဆူၣ်ထီၣ်ဝဲရုၢ်ရုၢ်န့ၣ်လီၤ. တဲဝဲဒၣ်မ့ၢ်နီၤ ခီပညီဒုး မ့ၢ်စဲးဟဲထီၣ်ဒုး တၢ်ဒုးဒုးဆူၣ်ထီၣ်ဝဲရုၢ်ရုၢ်န့ၣ်လီၤ. ဖဲအပူၤကွံာ် လါယူၤ 19 သီ 2024 န့ၣ် သုးမီၤစိရိၤအသုးလၢအစးထီၣ်ဟဲထီၣ်ဝဲတဖၣ်အသုးဂံၢ်ဘါန့ၣ် ကအိၣ်ဝဲဒၣ် 200 ဘျဲၣ်ဃၣ်ဃၣ်, အသုးမီၤစိရိၤအသုးရ့ၣ် အသုးထံးတခီန့ၣ်မ့ၢ်ဝဲဒၣ် ခလရ 285 အသုးရ့ၣ်ဒီး ကီၢ်စၢဖှိၣ်ကျဲမုၢ်အဖီခိၣ် သုးမီၤစိရိၤအသုးကလၢၤလၢအအိၣ်ဆီလီၤအသးဃုဂဲၤဖဲန့ၣ် သုးရ့ၣ်သၢဘ့ၣ် ပာ်ဖှိၣ်ဃုာ်အသးဒီးဟဲထီၣ်ဝဲဒၣ်န့ၣ်လီၤ. KNU KNLA ပှၤဘၣ်မူဘၣ်ဒါဃိထံသ့ၣ်ညါဝဲန့ၣ်လီၤ. ဖဲအပူၤကွံာ် လါယူၤ 14 သီ 2024 န့ၣ် ဆၢကတီၢ်ဖဲန့ၣ်အခါ တနီသရံၣ်ထံကျိကၢၢ်ခိၣ် သုးမီၤစိရိၤသုးကလၢၤလၢအမ့ၢ်ဝဲ ဝ့ၢ်တူရ့ၣ်သုးကလၢၤ လၢကိးလၢ အောင်သာဝရ အသုးကလၢၤအံၤန့ၣ် KNLA, KNDO ဒီး PDF သုးပာ်ဖှိၣ်တဖၣ်ထီၣ်မၤန့ၢ်တ့ၢ်ဝဲန့ၣ်လီၤ. ဖဲန့ၣ်ဝံၤအခါ လၢၢ်ဖးဒိၣ်သုးကလၢၤန့ၣ် အိၣ်တဘူၣ်လၢၤဘၣ်ဒီး သုးမီၤစိရိၤသုးတဖၣ် ဖဲလါယူၤ 16 သီအနံၤန့ၣ် ဂုၤက့ၤအခံဒီးပာ်တ့ၢ်က့ၤအသုးကလၢၤန့ၣ်လီၤ. ဆၢကတီၢ်ဖဲအပူၤကွံာ်န့ၣ် သုးမီၤစိရိၤလၢၢ်ဖးဒိၣ်သုးကလၢၤအံၤ အသုးရ့ၣ်လၢအမ့ၢ်ဝဲဒၣ် ခလရ 285 အသုးရ့ၣ်အံၤ နီၤဖးလီၤအသးသုးကျိၤခံဘိ အိၣ်ဆ့ၣ်နီၤဝဲဒၣ်ဖဲဝ့ၢ်တူရ့ၣ်သုးကလၢၤတဖျၢၣ်ဒီး အဝဲလၢၢ်ဖးဒိၣ်သုးကလၢၤ သုးရ့ၣ်တရ့ၣ်ဃီသုးကျိၤခံဘိတၢ်ဟူးတၢ်ဂဲၤအံၤန့ၣ် အဝဲသ့ၣ်သုးကလၢၤလၢဝ့ၢ်တူရ့ၣ်တပၤ ဘၣ်တၢ်ထီၣ်မၤန့ၢ်ဝဲဝံၤဒီး အသုးကလၢၤလၢအသုးရ့ၣ်အပှၤလၢအအိၣ်ဆီလီၤသးဖဲလၢၢ်ဖးဒိၣ်အနီၣ်ဂံၢ်ကအိၣ်ထီၣ်ဝဲအဂၤ 20 ဃၣ်ဃၣ် အဂၤ 60 ဖဲန့ၣ် ပာ်တ့ၢ်က့ၤစ့ၢ်ကီးအသုးကလၢၤဒီး အဝဲသ့ၣ်ဃ့ၢ်ဖျိးကွံာ်ဝဲဝံၤအလီၢ်ခံ အလၢၢ်ဖးဒိၣ်သုးကလၢၤအံၤန့ၣ် KNLA PDF သုးပာ်ဖှိၣ်တဖၣ် လဲၤထီၣ်ရှဲပျီကွံာ်ဝဲဒီးဒွဲၣ်အူကွံာ်ဝဲ တၢ်သူၣ်ထီၣ်သုး တၢ်ပီးတၢ်လီ ခီပညီ ပှၤသူၣ်ထီၣ်ဒဲသူၣ်ထီၣ်ဖိးသ့ၣ်တဖၣ်လၢ သုးကလၢၤအပူၤခဲလၢာ်ခဲဆ့န့ၣ်လီၤ. ဆၢကတီၢ်ဖဲ KNLA ဒီး PDF ထီၣ်ခးဝ့ၢ်တူရ့ၣ်အသုးကလၢၤအဆၢကတီၢ်အခါန့ၣ် သုးမီၤစိရိၤလၢအဃ့ၢ်ဖျိးပူၤတဖၣ်မ့ၢ်ဂ့ၤ, ဒီးသုးမီၤစိရိၤလၢအအိၣ်ဝဲဒၣ်လၢလၢၢ်ဖးဒိၣ်သုးကလၢၤလၢဟးထီၣ်က့ၤလၢသုးကလၢၤသ့ၣ်တဖၣ်န့ၣ် ခဲအံၤက့ၤနုာ်လီၤပာ်ဖှိၣ်အသးတုၤဝဲဒၣ်လၢ ပူၣ်လီဝ့ၢ် သုးမီၤစိရိၤအသုးကလၢၤဝံၤလံဒီး စဲးဟဲထီၣ်ကဒါက့ၤဝဲဒီး တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး ကညီဂၢၤသးကရၢဒီး ကမျၢၢ်အသုးပာ်ဖှိၣ်လၢသုးက့လွံၢ်ဟီၣ်ကဝီၤတကပၤန့ၣ်လီၤ. အဝဲန့ၣ်ဒီပုၢ်ဒီဝဲၢ်တဖၣ်ကနၢ်ပၢၢ်ကရှဲလီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤခံခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤခံခါတခါအံၤဒ်န့ၣ် ပသ့ၣ်ညါဝဲဒၣ်လၢ အဝဲဒၣ် အဝဲပသ့ၣ်ညါဝဲဒၣ်လၢ သုးမီၤစိရိၤဟဲမၤပှဲၤထီၣ်အသုးဂံၢ်ဘါ အဂၤ 2000 ဘျဲၣ်ဃၣ်ဃၣ်ဖဲ ယ့ကီၢ်ဆၣ်ဒီး အဝဲကျ့ၣ်ကီၢ်ဆၣ်ဘၢၣ်စၢၤဖဲန့ၣ် ခီပညီလၢတလၢၤကီၢ်စဲၣ်တကပၤမ့ၢ်နီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ကစီၣ်ဟးထီၣ်အါဂၤအါမံၤန့ၣ်လီၤ. ဒီးတၢ်ပအၢပသီစ့ၢ်ကီး ပကညီတၢ်ပၢၢ်ဆၢအခိၣ်အနၢ်လၢဟူးဂဲၤသ့ၣ်တဖၣ်အိၣ်ဝဲလီၤ. တၢ်ဂ့ၢ်ဟဲကဲထီၣ်သးဒ်လဲၣ်န့ၣ် တနီသရံၣ်ကီၢ်ခီဟီၣ်ကဝီၤပူၤ စးထီၣ်ဖဲလါယူၤ ဒီတလါအတီၢ်ပူၤ လါယူၤနုာ်လီၤဝဲန့ၣ် တလါအံၤအတီၢ်ပူၤန့ၣ် သုးမီၤစိရိၤသုးတဖၣ် ဟဲမၤပှဲၤထီၣ်ဝဲအသုးဂံၢ်ဘါဖဲယ့ကီၢ်ဆၣ်ဒီးကျ့ၣ်ကီၢ်ဆၣ်အဘၢၣ်စၢၤ ပှၤနီၣ်ဂံၢ်လၢအကထိန့ၣ်လီၤ. တၢ်ဂ့ၢ်အံၤ သ့ၣ်ညါဘၣ်ဝဲဒၣ်လၢပှၤဟီၣ်ကဝီၤဖိသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. သုးမီၤစိရိၤအသုးတၢ်ဟဲမၤပှဲၤထီၣ်ဝဲအသုးဂံၢ်ဘါတၢ်ဂ့ၢ်အံၤအဖီခိၣ် တကပၤကမ့ၢ်ဝဲဒုးယၤတၢ်ရဲၣ်တၢ်ကျဲၤလၢဟူးဂဲၤတၢ်ဂဲၤ ဟူးဂဲၤ တၢ်ရဲၣ်တၢ်ကျဲၤတၢ်ဟူးတၢ်ဂဲၤဒီး ဟီၣ်ကဝီၤတၢ်ဒိၣ်စိတၢ်ဘံၣ်တၢ်ဘၢလၢအကါဒိၣ်တဖၣ် ခီဖျိ Russia ဒီးသုးမီၤစိရိၤသ့ၣ်တဖၣ်ကနုာ်လီၤဟူးဂဲၤ ဒီးကနုာ်လီၤဟူးဂဲၤ ဒီးဟူးဂဲၤဝဲမုၢ်ကျိၤဝဲၤကွာ်ဖးဒိၣ်ဖဲဒဝဲၢ်ကဘီသန့န့ၣ်လီၤ. လၢဟီၣ်ကဝီၤပူၤဖဲန့ၣ်အဃိ လၢဟီၣ်ကဝီၤပူၤဖဲန့ၣ်အဃိ လၢတၢ်ဘံၣ်တၢ်ဘၢအဂီၢ် သုးမီၤစိရိၤတကပၤဟူးဂဲၤဝဲဒီး မၤအါထီၣ်ဝဲအသုးဂံၢ်ဘါအံၤ တလၢၤတၢ်ပၢၢ်ဆၢအသုးလၢအမ့ၢ်ဝဲ MSRF ပှၤကတိၤတၢ်ပၢ နဲနၢ်ခၣ် စံးစ့ၢ်ကီးဝဲဒ်အံၤလီၤ. တဲဝဲဒၣ် စံးဝဲဒ်လဲၣ်န့ၣ် စးထီၣ်ဖဲလါယူၤ 7 သီ 2024 အနံၤန့ၣ် သုးမီၤစိရိၤအသုးတဖၣ်ဟဲဆှၢအါထီၣ်အသုးဒီဒူၣ်ဒီထၢလီၤ. ဟဲထီၣ်ဝဲလီၤ. ဟဲခီဖျိဝဲသုးသ့ၣ်တဖၣ်အံၤ ခီဖျိလၢ အဝဲတလၢၤဝ့ၢ်ခိၣ်မီၤလမၠဲၤတကပၤ ခီဖျိလၢတလၢၤ အဝဲဒၣ် MSTF မ့ၢ်လဲၣ် MSRF လၢအဝဲတဖုန့ၣ် အဝဲသ့ၣ်တၢ်မၤသကိးဝဲဒၣ်တၢ်ဒီး အဝဲမၤဝဲတၢ်ပတုာ်တၢ်ခးဒီး သုးမီၤစိရိၤအဃိ သုးမီၤစိရိၤသ့ၣ်တဖၣ်ဟဲထီၣ်ဝဲဖျိလီၤ. ဟဲထီၣ်ဝဲဂံၢ်ဘါန့ၣ် ဒီဒူၣ်ဒီထၢလီၤ. ကအိၣ်ဝဲဒၣ်အပှၤနီၣ်ဂံၢ်ဒုဒီဒူၣ်လီၤ. ဖဲယ့ဒီးကျ့ၣ်အဘၢၣ်စၢၤန့ၣ် ဆီလီၤဝဲဒၣ်တၢ်ဟူးတၢ်ဂဲၤဖဲန့ၣ်လီၤ. ဖဲအပူၤကွံာ်လါယူၤ 24 သီ 25 သီအနံၤန့ၣ် ဟဲထီၣ်ဝဲတဒူၣ်ဒံးလီၤ. ဖဲတၢ်ခံသီခံသီအံၤန့ၣ် ဟဲမၤပှဲၤထီၣ်သုးဂံၢ်ဘါအဖၢမုၢ်န့ၣ်လီၤ. သုးမီၤစိရိၤတဖၣ်အတၢ်ဟူးတၢ်ဂဲၤအံၤ တမ့ၢ်ဝဲတၢ်ဟူးတၢ်ဂဲၤလၢအကလီကလးဆံးဆံးဖိတမ့ၢ်ဘၣ်. မ့ၢ်ဝဲဒုးယၤလီၤဆီ တၢ်ဟူးတၢ်ဂဲၤလၢအရ့ဒိၣ်ဝဲဒိၣ်ဒိၣ်မုၢ်မုၢ်လၢအဝဲသ့ၣ်တၢ်ဟူးတၢ်ဂဲၤအဖီခိၣ်န့ၣ်လီၤ. ခီဖျိသုးမီၤစိရိၤသိၣ်မှံၤ Russia တဖၣ် ကဟဲဟူးဂဲၤနုာ်လီၤမၤသကိးမုၢ်ကျိၤဝဲၤကွာ် ဖဲဒဝဲၢ်ကဘီသန့အဃိ လၢဒဝဲၢ် အဝဲဒဝဲၢ်အဂီၢ်န့ၣ် အဝဲသ့ၣ်သိၣ်မှံၤသ့ၣ်တဖၣ်အဂီၢ်န့ၣ် ကတီၤဝဲဒၣ်တၢ်ဘံၣ်တၢ်ဘၢဂ့ၤဂ့ၤန့ၣ်လီၤ. သုးမီၤစိရိၤတဖၣ်အါတက့ၢ်ဟဲထီၣ်ဆီလီၤအသုးဂံၢ်ဘါဖဲ တလၢၤကီၢ်စဲၣ်ယ့ကီၢ်ဆၣ်သဝီတဖၣ်အပူၤဒီး သဝီကပိာ်ကပၤ တၢ်လူၢ်ခိၣ်သ့ၣ်တဖၣ်ဒီး ကိးဝဲဒၣ်လၢယါဖူကရူၢ်ပူၤဒီးဒူသဝီ လၢအအိၣ်ဘူးဒီးပီၣ်လဲၣ်ကၢၢ်ခိၣ်သ့ၣ်တဖၣ်န့ၣ် ဆီလီၤဝဲဒၣ်သုးဂံၢ်ဘါဖဲန့ၣ်န့ၣ်လီၤ. သုးမီၤစိရိၤလၢအဟဲမၤပှဲၤထီၣ်ဝဲအသုးနီၣ်ဂံၢ်အံၤ တၢ်ဃိထံဒွးပနီၣ်ခဲလၢာ်အဂံၢ်အဘါကအိၣ်ဝဲဒၣ် 2000 ဘျဲၣ်ဃၣ်ဃၣ်လီၤ. ဒီးသုးမီၤစိရိၤအသုးလၢအဟဲထီၣ်ဆီလီၤအသး တၢ်လီၢ်တဖၣ်ခူၣ်လီၤဝဲတၢ်ပူၤ တ့ထီၣ်ဝဲဒၣ် အဝဲတၢ်ဒီသဒၢအလီၢ်မ့ၢ်ဂ့ၤ ဆီလီၤဝဲဒၣ်အသုးတၢ်ဂၢၤလီၤဝဲအသုးကလၢၤဖိသ့ၣ်တဖၣ် ဒီးဆီလီၤဝဲဒီး မဲာ်တဲၢ်သ့ၣ်တဖၣ်ဃံးဃီၣ်ဒီးန့ၣ်လီၤ. တၢ်ဂ့ၢ်အံၤ တလၢၤတၢ်ပၢၢ်ဆၢအသုး အပှၤ MSRF ကရၢတဖု အပှၤမၤသကိး ပှၤကတိၤတၢ်ပၢ နဲနခၣ်စံးဘၣ်ဝဲလီၤ. ဘၣ်ဃးဒီးဒဝဲၢ်ကဘီသန့န့ၣ် ဟီၣ်ကဝီၤအံၤ သုးမီၤစိရိၤစုဒုၣ်စုတီၤအဖီလာ် တၢ်ကစီၣ် media တဖၣ် ကီၢ်ပူၤကီၢ်ချၢအဂ့ၢ် People the Media အပူၤမ့ၢ်ဂ့ၤ ပာ်ဖျါဝဲလၢ Russia တၢ်ဟဲနုာ်လီၤအံၤ သုးမီၤစိရိၤသ့ၣ်တဖၣ်တူၢ်လိာ်ဝဲဒၣ် မျးကယၤပှဲၤပှဲၤဒီး ဟ့ၣ်ဝဲတၢ်ပျဲခဲလၢာ်လၢ Russia သ့ၣ်တဖၣ် ကဟူးဂဲၤဝဲဒဝဲၢ်ကီၢ်ရ့ၣ်အဃိ လၢမုၢ်ကျိၤဝဲၤကွာ်အဂီၢ်အံၤ တၢ်ဘံၣ်တၢ်ဘၢစ့ၢ်ကီး အသ့ၣ်ဆှၢထီၣ်ဝဲအသုးဒိၣ်ဒိၣ်မုၢ်မုၢ်န့ၣ်လီၤ. ဒ်သိးတၢ်ထံၣ်ကမၣ်ကအိၣ်ထီၣ်ဝဲအဂီၢ်စ့ၢ်ကီး တၢ်ဂ့ၢ်အံၤအဖီခိၣ် သုးမီၤစိရိၤ ဖီၣ်ဝဲဒၣ်ပျံၤကရၢလၢအထုးဖးသးဒီး ကညီတၢ်ပၢၢ်ဆၢ KNU အပှၤတဖၣ်မ့ၢ်ဂ့ၤ, ဒီးကရၢလၢဒုးအိၣ်ထီၣ်က့ၤအနီၢ်ကစၢ်တၢ်ကရၢကရိဟူးဂဲၤ ဆါအီၣ်တၢ်ပၢၢ်ဆၢအမံၤမ့ၢ်ဂ့ၤ, ဒ်သိးပှၤတၢ်ပၢၢ်ဆၢဖိသ့ၣ်တဖၣ်ဟူးဂဲၤသကိးလၢတၢ်လီၢ်ဝဲန့ၣ် သုတသ့တဂီၢ်ဂ့ၤအဂီၢ်န့ၣ် ဆှၢန့ၢ်ဝဲတၢ်ကစီၣ် social media တဖၣ်လၢထံဂုၤကီၢ်ဂၤဒီး ပှၤမၤတၢ်ကစီၣ် personal ကစၢ်တဖၣ်နာ်က့ ကတိၤတရီတပါဝဲတၢ်ပၢၢ်ဆၢပအၢပသီဝဲ လၢကျိၤကျဲအဘိဘိဖီခိၣ်န့ၣ် အိၣ်ဝဲဒၣ်အဂ့ၢ်န့ၣ် အဝဲဒၣ်မ့ၢ်ဝဲဒၣ် MSRF တလၢၤ ပှၤကတိၤတၢ်ပၢ နမခၣ်စံးစ့ၢ်ကီးဝဲဒၣ်ဖဲ တၢ်ကစီၣ်အပူၤဖဲန့ၣ်စ့ၢ်ကီးန့ၣ်လီၤ. အဝဲန့ၣ်သုနၢ်ပၢၢ်သ့လီၤမ့ၢ်နီၤ တၢ်ဂ့ၢ်ဝဲန့ၣ်မ့ၢ်ဝဲဒ်န့ၣ် ခီပညီလၢ Russia န့ၣ်ကဟဲနုာ်လီၤနီၤ အဝဲတရူးဒ်ဟဲနုာ်လီၤလၢ အဝဲဒၣ်လၢဖလူယိတဖၣ်န့ၣ် တရူးကတ့ထီၣ်ဝဲကၠီၣ်မံသွ့စက်ရုံ ဒီးမ့မ့ၢ်လၢအဝဲဒဝဲၢ်န့ၣ် ခီပညီန့ၣ် ဒဝဲၢ်တပၤအီၤဒ်န့ၣ် ဒဝဲၢ်ကဘီသန့အီၤဒ်န့ၣ် ဘူးလၢပီၣ်လဲၣ်နံၤမ့ၢ်ဧါ တၢ်မီၣ်လမၠဲၣ်တက့ၤဝဲလၢ အဝဲက့ၤဝဲလၢအဝဲဘျ့ၣ်ဒဝဲၢ်လၢနပၤမ့ၢ်နီၤ ဘၣ်မနုၤအဃိလဲၣ် တၢ်လၢ အဝဲဘျ့ၣ်ဒဝဲၢ်န့ၣ် တၢ်လီၢ်လဲၢ်တနီသရံၣ်ကီၢ်ခီန့ၣ် ဖးလဲၢ်လီၤနီၤ အဝဲပမ့ၢ်ဒိးလၢ ကီၢ်ခီခံဘ့ၣ်အဘၢၣ်စၢၤန့ၣ် အဝဲဒၣ်တနီသရံၣ်ကီၢ်ခီဒီး ထံထၣ်စွ့ကီၢ်ခီန့ၣ် လၢတနီသရံၣ်ကီၢ်ခီတပၤန့ၣ် အဝဲတၢ်လီၢ်လဲၢ်မ့ၢ်နီၤ တၢ်လီၢ်ဒိၣ်ကတၢၢ်လီၤ ဖဲသုးက့လွံၢ်န့ၣ် ပကတဲလၢအဝဲန့ၣ် ပှၤတၢ်ပၢၢ်ဆၢဒၣ်ဖုအါဝဲန့ၣ် အဃိတၢ်န့ၣ် ပှၤတနီၤနီၤလၢကရၢကရိထီၣ်က့ၤအခ့အပှၤ ကရၢကရိထီၣ်က့ၤတၢ်ကရၢကရိတဖၣ်န့ၣ် ကူၣ်ဝဲတရံးဝဲတၢ်ဂ့ၢ်ဝဲထံၣ်ကၠိဝဲမ့ၢ်နီၤ အတၢ်အကောင်အထည်န့ၣ် အိၣ်ခဲလၢာ်လီၤ တၢ်မ့ၢ်ပတဲဒီးတဲဒံးဘၣ်မ့ၢ်နီၤ အဝဲအခဲန့ၣ် အခိၣ်ကတိၤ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 ခဲကနံၣ် အဖျါလီၤမုၢ်တနံၤန့ၣ် အဝဲသ့ၣ်ဟူးဂဲၤဝဲအဃိန့ၣ် လၢ Russia တပၤကဟဲနုာ်လီၤဟူးဂဲၤဝဲဖဲန့ၣ် ဒီးခံမံၤတမံၤန့ၣ် စစ်ဆင်ရေးန့ၣ်ညီ ဘၣ်မနုၤအဃိလဲၣ် လၢထံသုးလၢမီၤစိရိၤအဂီၢ်န့ၣ် တၢ်ဟူးတၢ်ဂဲၤညီ ဒီးမုၢ်ကျိၤဝဲၤကွာ်သ့ၣ်တဖၣ်လၢ တၢ်ဆှၢထီၣ်ဆှၢလီၤလၢပနံာ်တၢ်ကၤလၢထံကီၢ်ခိၣ်တပၤန့ၣ်အီၤန့ၣ်ညီ အဃိဒီး Russia ကဟဲနုာ်လီၤဖဲန့ၣ် တၢ်ဘံၣ်တၢ်ဘၢအဂီၢ် Russia တၢ်ဟူးတၢ်ဂဲၤအဂီၢ်န့ၣ် အဝဲသ့ၣ်မီၤစိရိၤသ့ၣ်တဖၣ်န့ၣ် ဆှၢအါထီၣ်ဝဲသုးဂံၢ်ဘါသ့ၣ်တဖၣ်လၢကဆီလီၤသး ဆီလီၤသးတၢ်လီၢ်ဟီၣ်ကဝီၤဒ်န့ၣ် ဟံးန့ၢ်ဝဲတၢ်လီၢ်အါတက့ၢ်လၢဘူးဝဲဒီးပီၣ်လဲၣ်ကီၢ်ခိၣ်ဒီးယ့ကီၢ်ဆၣ်လၢတပၤမ့ၢ်နီၤ အဃိတၢ်န့ၣ် ဒီးအဝဲ Asia အဝဲပကတဲလၢ အာရှလမ်းမကြီးအဖီခိၣ် အာရှလမ်းမကြီးဝဲလဲၣ် အဝဲဒၣ်တခါန့ၣ် ပသ့ၣ်ညါလၢအဝဲဒၣ် အဝဲကီၢ်စၢဖှိၣ်မ့ၢ်နီၤ အဝဲ ပြည်ထောင်စုလမ်းမကြီး နံပါတ် 8 အဖီခိၣ်ဖဲန့ၣ်စ့ၢ်ကီးန့ၣ် ကျဲတဘိန့ၣ် အဝဲစၢလီၤသးလၢယ့ဒီးဒဝဲၢ်ဖဲန့ၣ် အဃိတၢ်ဒီးဒုၣ်ဒါန့ၣ် ဟူးဂဲၤဝဲလၢတၢ်ဂ့ၢ်ဖဲန့ၣ်ဝဲစၢၤ တလၢၤတၢ်ပၢၢ်ဆၢသုး ဒီးကညီ KNDO KNLA သ့ၣ်တဖၣ် ဒီး PDF သ့ၣ်တဖၣ်ဘၣ်ဟူးဂဲၤတြီဆၢသကိးဖဲန့ၣ်လီၤမ့ၢ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ် ဒီပုၢ်ဒီဝဲၢ်မ့ၢ် တဲဘၣ်ဒီပုၢ်ဒီဝဲၢ် အဝဲန့ၣ်သုးမီၤစိရိၤ မၤထီၣ်သုးဂံၢ်ဘါလၢတၢ်ဟဲထီၣ်အဘျီဝဲန့ၣ် တၢ်ဂ့ၢ်ဝဲန့ၣ်မ့ၢ်နီၤ လၢတၢ်ကမၤအါထီၣ်ဝဲ တၢ်ဟူးတၢ်ဂဲၤ ဘၣ်မနုၤလဲၣ် အဝဲသ့ၣ်န့ၣ် မဟာဗျူဟာစစ်ဆင်ရေး အဝဲပကတဲလၢတၢ်ဒုးတၢ်ယၤလၢကျိၤကျဲလၢကဘၣ်သူဝဲဒၣ်န့ၣ် အကျိၤကျဲအိၣ်ဒီဒူၣ်လီၤ. ဒီးအဝဲသ့ၣ်သုးသ့ၣ်တဖၣ်စ့ၢ်ကီးန့ၣ် တၢ်လၢထံကီၢ်အသုးန့ၣ် နဒုးကလီကလီတလီၤပှီၢ်ဘၣ်ဒီပုၢ်ဒီဝဲၢ်မ့ၢ်နီၤ အဝဲထံကီၢ်တဘ့ၣ်န့ၣ် အိၣ်ဝဲဒၣ် အယၣ်စ့တၢ် စ့ယံပျၢ်တၢ် အန့ၣ်မးန့ၣ်ခိသုးလီၤ သုးလၢ လီၤဘြ့း လီၤဘြ့းလီၤ. စ့ယံပျၢ်တၢ်ဒ်န့ၣ် အခီပညီန့ၣ် လီၤဘြ့း စ့အဃိန့ၣ် ပကတဲလၢပယီၤသုးလီၤကၢ်လံ ပယီၤသုးအ့စ့လီၤ ပကမၤဒီးပဖှဲးခံဂၤသၢဂၤ ပကဟးလူၤ ပကဒုးန့ၢ်ကီၢ်ပဟးက့ညါလီၤ. တၢ်ယဲန့ၣ်မ့ၢ်ဒၣ်တၢ်ဆိကမိၣ်လၢတၢ်လွဲအီၣ်ဆၣ်တၢ်လီၤမ့ၢ်နီၤ. တဒုးကလီကလးတညီဘၣ်ဒီပုၢ်ဒီဝဲၢ် တၢ်ပၢၢ်ဆၢနံၣ်ပှဲၤအံၤန့ၣ် ပှၤလၢဟူးဂဲၤတၢ်ပၢၢ်ဆၢခိၣ်နၢ်ဒိၣ်ထီဘၣ်န့ၣ် သ့ၣ်ညါဝဲတၢ်ဂ့ၢ်ဝဲလီၤ. ထံကီၢ်တဘ့ၣ်လၢသူၣ်လီၤသးသုးလီၤဒုန့ၣ် အိၣ်ဒီးကဘီယူၤ အိၣ်ဒီးကဘီထံ အိၣ်ဒီးတၢ်ခးန့ၣ်လီၤဒုန့ၣ် အဝဲသ့ၣ်သုးန့ၣ် ကအိၣ်ဝဲကလုာ်ကလုာ်လီၤ. ခီပညီ စ့ယံပျၢ်တၢ် စ့စ့တၢ်ဝဲပတၢ်ပၢၢ်ဆၢတမ့ၢ်ယဲန့ၣ် မ့ၢ်ပတၢ်တလၢတလီၢ်ဘၣ်လီၤ. သုးအီၤဒီး တၢ်ဘံၣ်တၢ်ဘၢသုးအီၤ ဘံၣ်ဘၢသုးအီၤ မတၤဒုသုးအီၤ ပဘၣ်ဟူးဂဲၤဒ်သိးသိး. မ့မ့ၢ်လၢအဝဲသ့ၣ်အီၤဒုန့ၣ် ထံကီၢ်လၢအဒိၣ်ဘၣ်န့ၣ် သုးလၢအလီၤဘြ့းန့ၣ်လီၤဘြ့းလီၤ. ပှၤစံးလိဝဲဒၣ် ပှၤကၠီၤလိဝဲဒၣ်လၢအဝဲကၠိခါလံ. ဒီးစ့ယံပျၢ်တၢ်ခီပညီန့ၣ် ဟံးမူဒါလၢ အဝဲတၢ်မ့ၢ်မ့ၢ်လၤကပီၤမုၢ်နံၤဒိၣ်မုၢ်နံၤထီမ့ၢ်န့ၣ် ပတဲဒ်မ့မ့ၢ် 5 နံၣ်တီၢ်ပူၤန့ၣ် မ့ၢ်ဝံၤန့ၣ် အဝဲသ့ၣ်က့ၤမၤက့ၤတၢ်လၢ ဝဲၤဒၢးလၢရူသ့ၣ်တဖၣ်တခါတခါဒ်န့ၣ်မ့ၢ်နီၤ. မ့မ့ၢ်ဒီးအိၣ်ဘှံးလဲၤဝဲသးတပတီၢ်ပတီၢ်ဒ်န့ၣ် အဃိန့ၣ် မီၤစိရိၤအသုးသ့ၣ်တဖၣ်န့ၣ် အလီၤကၢ်တန့ၢ် အဝဲသ့ၣ်သုးန့ၣ် ထိအါထီၣ်ဝဲလီၤ. ဒီးခဲအံၤန့ၣ် ခိးကီဝဲဒၣ်သုးသီသ့ၣ်တဖၣ်န့ၣ် စံၣ်လီၤဝဲဒၣ် အပၣ်စ့ၣ်လ့လံ ခဲအံၤန့ၣ် အပၣ်စ့ၣ်ငါ တပၣ်စ့ၣ်တပၣ်စ့ၣ်န့ၣ် အသုးတပတီၢ်တပတီၢ်န့ၣ် ဖဲတလၢၤကီၢ်စဲၣ်ပူၤန့ၣ် အဝဲထၢဝဲသုးန့ၣ် စံၣ်လီၤတဘျီန့ၣ် ပှၤကညီလၢကထိညါနီၤ 4,000 တၢ် 4,000 5,000 ဒီး အဝဲကီၢ်ပယီၤဒီတဘ့ၣ်အပူၤအီၤဒ်န့ၣ် ပမ့ၢ်ပာ်ဖှိၣ်လၢမီၤစိရိၤထၢဝဲသုးန့ၣ် အဂံၢ်ဘါဖးအါညါစ့ၢ်ကီးနီၤ ပှၤတလဲၤဘၣ်န့ၣ် အိၣ်လၢစှၤလီၤ. အါတက့ၢ်လၢပှၤလဲၤအါစ့ၢ်ကီးအံၤလီၤ အသုးသုးန့ၣ် အဃိန့ၣ် အပၣ်စ့ၣ်တုၤလၢခဲတုၤလၢအပၣ်စ့ၣ်ငါလံကမၤဝဲ အဃိန့ၣ် အပၣ်စ့ၣ်လ့ပတီၢ်ပူၤန့ၣ် သုးန့ၣ်ကအိၣ်တကလးဘျဲၣ်ညါ ကအါထီၣ်ဖဲန့ၣ် ကီၢ်ဒီတဘ့ၣ်န့ၣ်မ့ၢ်နီၤ ပိာ်မုၣ်ပိာ်ခွါတကလးဘျဲၣ်ခံကလးဃၣ်ဃၣ်န့ၣ် အိၣ်လီၤတံၢ်လံ အဝဲသ့ၣ်ကတီၤဃာ်သုးလၢကဒုးတၢ်အဂီၢ်လီၤ အဝဲသ့ၣ်န့ၣ် အဃိန့ၣ် လၢပဝဲတၢ်ပၢၢ်ဆၢတပၤန့ၣ် တၢ်ခါအဝဲ ပကဘၣ်ဟူးဂဲၤသကိးဒ်လဲၣ် ပကဘၣ်ဆိကမိၣ်ဒ်လဲၣ် ဒီးပကတၢၣ်ပီၣ်ဒ်လဲၣ် ပကဟူကပိာ်ဒ်လဲၣ် ပကမၤမလီၤပီၢ်မီၤစိရိၤဒ်လဲၣ် တမ့ၢ်လၢပကဟံးခီၣ်တဃာ်လၢ ပကဟးတဲအၢတဲသီက့ၤ တၢ်ကရၢကရိလၢတဖုလၢတဖု ဒီးတနံၤဝီၢ်တနံၤဝီၢ်ဒ်န့ၣ် တကြၢးဆိကမိၣ်ဒံးဘၣ် တၢ်လၢအဟူးဂဲၤမ့ၢ်တဘၣ်ဘၣ်သ့ၣ်တဖၣ်လၢတဘၣ်လိာ်ဘၣ်ဒီးနတဲတၢ်ခွဲးတၢ်ယာ်အိၣ်မ့ၢ်နီၤ ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢအဝဲတခါန့ၣ် ဘၣ်ထွဲဘၣ်ဃးဝဲလၢသုးမီၤစိရိၤ ကဟဲထီၣ်မၤရှဲမၤပျီက့ၤဝဲဒၣ်နီၤ အဝဲဒၣ် တၢ်ခူၣ်ထူအလီၢ်လၢကၠဲၣ်ထိၣ်ကီၢ်ဆၣ်တကပၤ တၢ်ဂ့ၢ်တၢ်ကျိၤမ့ၢ်နီၤ တၢ်ဂ့ၢ်တၢ်ကျိၤအီၤဒ်န့ၣ် ဟဲဝဲသးဒ်ဒီပုၢ်ဒီဝဲၢ်မ့ၢ်နီၤ ဖးထီညါတခါမ့ၢ်နီၤ KNU ကညီဒီကလုာ်စၢဖှိၣ်ကရၢဒူသထူၣ်ကီၢ်ရ့ၣ်အပူၤ လၢပသ့ၣ်ညါကီၢ်သူလ့ၤတၢ်ပၢဟီၣ်ကဝီၤစ့ၢ်ကီး ဒူသထူၣ်ကီၢ်ရ့ၣ်အပူၤ လၢပသ့ၣ်ညါသုးက့တၢ ကၠဲၣ်ထိၣ်ကီၢ်ဆၣ်မ့ၢ်နီၤ ကၠဲၣ်ထိၣ်ကီၢ်ဆၣ်န့ၣ် ပှၤသ့ၣ်ညါလီၤ ပှၤကၠဲၣ်ထိၣ်န့ၣ် အိၣ်ဝဲဒၣ်လၢ အဝဲကၠဲၣ်ထံယိဖယါဒီးလၢတပၤန့ၣ် ဘူးလၢသုးက့သၢအဆၢလၢတပၤန့ၣ် KNU ကညီဒီကလုာ်စၢဖှိၣ်ကရၢဒူသထူၣ်ကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ်အပူၤ ပယီၤသုးအံၤ လၢကမၤရှဲကွံာ်ဝဲဒၣ်တၢ်ခူၣ်ဟီၣ်လာ်တၢ်ထူးတၢ်တီၤအပူၤန့ၣ် တၢ်ထူးတၢ်တီၤလီၢ်အဂီၢ်န့ၣ် စးထီၣ်ဖဲတလါအံၤ လါယူၤအတီၢ်ပူၤန့ၣ် အဝဲသ့ၣ်နုာ်လီၤဟူးဂဲၤအါထီၣ်ဝဲဒၣ်လၢကၠဲၣ်ထိၣ်ကီၢ်ဆၣ်ကရူၢ်သၢဘ့ၣ်အပူၤဖဲန့ၣ်မ့ၢ်နီၤ တၢ်ဂ့ၢ်တၢ်ကျိၤတခါအံၤစ့ၢ်ကီး ပထံၣ်ဘၣ်လၢ KIC သ့ၣ်ကီးကွဲးလီၤပာ်လီၤဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢမဟါကၢန့ၣ် ပှၤဆှၢထီၣ်လံာ်ဒ်ဆှၢထီၣ်မ့ၢ်နီၤ ဆှၢထီၣ်နာ်က့ ယတချုးသဒါဘၣ်ဒီး ယတဖးလီၤဘၣ်နီၤ အဃိတၢ်န့ၣ် တၢ်ဂ့ၢ်အံၤအဖီခိၣ်န့ၣ် ပယီၤသုးအံၤ ကနုာ်လီၤမၤရှဲလဲဝဲဒၣ် တၢ်ခူၣ်ထူဟီၣ်ကဝီၤမ့ၢ်ဂ့ၤ ဟီၣ်ကဝီၤတၢ်ဒိၣ်စိသ့ၣ်တဖၣ်မ့ၢ်ဂ့ၤ ဘၣ်ဃးဝဲဒၣ်ဟီၣ်လာ်တၢ်ထူးတၢ်တီၤ တၢ်ထူၣ်ခူၣ်ထူမ့ၢ်ဂ့ၤ အံၤအဂီၢ်န့ၣ် စးထီၣ်ဖဲတလါအံၤလါယူၤထီၣ်ဝဲဒၣ် 5 သီအနံၤန့ၣ် နုာ်လီၤဟူးဂဲၤဝဲဒၣ် လၢကၠဲၣ်ထိၣ်ကီၢ်ဆၣ်အပူၤလၢ ဖှ့ဖိကရူၢ် ရၢခၢၣ်ကရူၢ် ဒီးဂီၢ်ကျီကရူၢ်အပူၤ ဟဲအါထီၣ်ဝဲဒီးဟူးဂဲၤဝဲဒၣ်တုၤလၢ ခဲအံၤတစုအဂ့ၢ်န့ၣ် ဒူသထူၣ်ကီၢ်ရ့ၣ်ပှၤဘၣ်မူဘၣ်ဒါစံးဝဲအသိး ပသ့ၣ်ညါဘၣ်န့ၣ်လီၤ. ဘၣ်ဃးဒီးပယီၤသုးဟဲနုာ်လီၤဟူးဂဲၤဝဲဒၣ်လၢကၠဲၣ်ထိၣ်ကီၢ်ဆၣ်အပူၤတၢ်ဂ့ၢ်အဖီခိၣ်အံၤ ဒူသထူၣ်ကီၢ်ရ့ၣ်ပှၤကတိၤတၢ်ပၢ ပဒိၣ်စီၤအ့နၢ်တကပၤန့ၣ် စံးဝဲဒၣ်ဒ်လဲၣ်န့ၣ် စံးဝဲဒၣ်ဒ်အံၤ ကၠဲၣ်ထိၣ်ကီၢ်ဆၣ်အပူၤန့ၣ် စးထီၣ်ဖဲလါယူၤ 5 သီန့ၣ် ပယီၤသုးဟဲနုာ်လီၤဟူးဂဲၤဝဲဒၣ်လၢကရူၢ်သၢဘ့ၣ်အပူၤအံၤ မၤသးတၢ်ဟူးတၢ်ဂဲၤအါထီၣ်ဝဲတစဲးလီၤ. အဝဲသ့ၣ်နုာ်လီၤအံၤ တၢ်ပညိၣ်အိၣ်ဝဲဒ်လဲၣ် ဒုးပတသ့ၣ်ညါဘၣ် တသ့ၣ်ညါခဲလၢာ်စ့ၢ်ကီးဘၣ်. တၢ်ပညိၣ်အိၣ်ဒ်လဲၣ်ဒုး တသ့ၣ်ညါဘၣ် လၢတၢ်ခါဒုးမ့ၢ်တဲလီၤရၢၢ်ကဲမ့ၢ်နီၤ အတၢ်ပညိၣ်အိၣ်ဒၣ်လီၤ. အတၢ်ပညိၣ်အိၣ်လၢကမၤဟးဂီၤက့ၤဝဲဒၣ် ပကညီ အဝဲတၢ်ပၢၢ်ဆၢမ့ၢ်ဂ့ၤ ပကညီဖိမ့ၢ်ဂ့ၤ က့ၤဟံးဝဲဟီၣ်ကဝီၤတၢ်ဒိၣ်စိအတၢ်ပညိၣ်ဝဲန့ၣ်လီၤမ့ၢ်နီၤ. မ့ၢ်ကဖျ့န့ၢ်လီၤဖဲန့ၣ်မ့ၢ်တဘျီဃီမ့ၢ်နီၤ တၢ်ခါန့ၣ်ပှၤသ့ၣ်ညါကိးဂၤဒဲးလီၤ. ဒီးတၢ်အိၣ်သးအဖီခိၣ်အံၤဒုး အဝဲသ့ၣ်ဟဲနုာ်လီၤသမံသမိးဝဲဒၣ် တၢ်ခူၣ်ထူအလီၢ် အါထီၣ်ဝဲအသုးကျိၤဒီးနုာ်လီၤဟူးဂဲၤဝဲဒၣ်လီၤ. ဘၣ်ဃးတၢ်ဂ့ၢ်အံၤန့ၣ် သ့ၣ်ညါဘၣ်လၢ ကၠဲၣ်တၢ်ခၣ်တဖၣ်န့ၣ်လီၤ. တၢ်နဲၣ်လီၤအတၢ်ကလုၢ် မၢနုာ်လီၤဟူးဂဲၤဝဲ ဖဲကရူၢ်သ့ၣ်တဖၣ်အံၤအပူၤန့ၣ်လီၤ. တၢ်ဂ့ၢ်အံၤန့ၣ် စံးဘၣ်ဝဲဒၣ်ကညီတၢ်ကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် လၢန့ၣ်အမဲာ်ညါ ကီၢ်ပယီၤသုးတဖၣ်အံၤ ဖဲအဝဲသ့ၣ်နုာ်လီၤဟူးဂဲၤလၢကရူၢ်သၢဘ့ၣ်အပူၤအခါန့ၣ် ခးလီၤဝဲကျိဖးဒိၣ်တကးဒံးဘၣ် ဘၣ် ဘၣ်တကးဒံးဘၣ်န့ၣ် ကအိၣ်မၢဝဲဒၣ်ပှၤလီၢ်ကဝီၤ ပှၤကမျၢၢ်လၢကဒုးနဲၣ်ကျဲအဝဲသ့ၣ်အကျဲ ဒီးအဝဲသ့ၣ်တၢ်ဟဲထီၣ်အိၣ်ဝဲအဃိ တၢ်ပျံၤတၢ်ဖုးသ့ၣ်တဖၣ်အိၣ်ထီၣ်ဝဲ ဒီးကမျၢၢ်သ့ၣ်တဖၣ်ဟးဖျဲးအသးအိၣ်ဝဲဒၣ်အဂ့ၢ်န့ၣ် ပဒိၣ်စီၤအ့နဲၣ်စံးဝဲဒၣ်စ့ၢ်ကီးန့ၣ်လီၤ. ဒ်ကီၢ်ရ့ၣ်ပှၤဘိးဘၣ်ဒါအဝဲစံးဝဲဒၣ်အသိးန့ၣ် ကၠဲၣ်ထိၣ်ကီၢ်ဆၣ်ပူၤန့ၣ် တၢ်ခူၣ်ဟီၣ်လာ်တၢ်ထူးတၢ်တီၤ ထူပူၤအလီၢ်ပူၤန့ၣ် အိၣ်ဝဲဒၣ်သၢတီၤ လၢအိၣ်ဝဲဒၣ် လၢအိၣ်ဖဲ အ့ကဘိၣ် အ့ကဘိၣ်ကရူၢ် အ့ကဘံၣ်ကရူၢ်န့ၣ် ဖဲန့ၣ်တတီၤ, ပလိၤခံကရူၢ်န့ၣ်တတီၤ, ဝီၢ်ကျီကရူၢ်န့ၣ်တတီၤ, အိၣ်ဝဲဒၣ်တၢ်လီၢ်ဖဲန့ၣ်သၢတီၤန့ၣ်လီၤ. မ့မ့ၢ်ထူလၢအအိၣ် အ့ကဘိၣ်ဝီၢ်ကျီကရူၢ်အံၤ ခီန့ၣ် အပူၤကွံာ်လါယူၤ 8 သီ, လါယူၤ 5 သီတုၤလၢ 8 သီနံၤန့ၣ် ပယီၤသုးနုာ်လီၤမၤရှဲသမံသမိး ဖီၣ်က့ၤကိးပှၤခူၣ်ထူဖိတဖၣ်အိၣ်ဝဲဒီး ဘၣ်ဆၣ်မ့မ့ၢ်ထူပူၤလၢအအိၣ်ပာ်လၢခံကရူၢ် လၢအိၣ်ပာ်လၢအဝဲခံကရူၢ်အံၤန့ၣ် ခီန့ၣ် တၢ်နုာ်လီၤသမံသမိးမၤရှဲဝဲတဝံၤဒံးဘၣ်အဂ့ၢ်န့ၣ် လီၢ်ကဝီၤပှၤဘိးဘၣ်ဒါတဖၣ်စံးဝဲဒၣ်န့ၣ်လီၤ. တၢ်ခူၣ်ထူတခါန့ၣ် အဝဲအိၣ်ဝဲဒၣ်ဖဲ ပမ့ၢ်တဲန့ၣ် အဝဲတၢ်လၢကၠဲၣ်ထိၣ်ဘံလ့နီၤ ကၠဲၣ်ထိၣ်ဘံလ့သထူ ကၠဲၣ်ထိၣ်ဘံလ့သထူန့ၣ် အဝဲအိၣ်ဝဲဒၣ် ဘီနီၢ်ကျိ တခီတဝၢ်တဘၣ်ယံၤလီၤ ပမ့ၢ်တဲန့ၣ် မ့မ့ၢ်တခီတဝၢ်န့ၣ် အိၣ်ဝဲဒၣ်လၢ တလၢၤတပၤကညီတပၤ တလၢၤတပၤကညီတပၤဒ်န့ၣ်မ့ၢ်နီၤ ကၠဲၣ်ထိၣ်ဘံလ့သထူနီၤ တုၤလီၤလၢ မီၤစကိးအပၢ်လၢန့ၣ်မ့ၢ်နီၤ မ့ၢ်မီၤစကိးအပၢ်န့ၣ် လီၤအါအဝဲအါလၢတလၢၤတပၤကဲမ့ၢ်နီၤ မ့မ့ၢ်လၢဖၣ်အပၢ် ဖၣ်ကီၢ်ဆၣ်ပာ်အီၤဒ်န့ၣ် အဝဲတဘၣ်လိာ်သးဘၣ် အဝဲတလၢၤပၢတတုၤဘၣ်လၢ သနာ်က့န့ၣ် မ့ၢ်ကီၢ်လၢစံၣ်စိၤနုာ်အီၤဒ် ကညီတၢ်ပၢခဲလၢာ်လီၤမ့ၢ်နီၤ လၢတၢ်န့ၣ်အဃိနီၤ တကီၢ်ခါခဲအံၤန့ၣ် တၢ်ခူၣ်ထူလီၢ်တခါ လၢအအိၣ်တ့ၢ်ဖဲ ပလိၤခံကရူၢ်ပူၤအံၤန့ၣ် ပယီၤသုးတၢ်ရဲၣ်တၢ်ကျဲၤအိၣ်လၢ ကဟဲနုာ်လီၤမၤရှဲဝဲအဃိ ခးလီၤဝဲကျိဖးဒိၣ်ဆူ ပလိၤခံတကွံပူၤကရူၢ် ခံဘ့ၣ်အံၤအပူၤန့ၣ်အဂ့ၢ်န့ၣ် ပဒိၣ်စီၤအ့နဲၣ်စံးဝဲဒၣ်စ့ၢ်ကီးန့ၣ်လီၤ. မ့မ့ၢ် ပမ့ၢ်ဘၣ်ကွၢ်ဒ်သိး ပလိၤခံကရူၢ်ပူၤန့ၣ် တၢ်မၤထူအလီၢ်အိၣ်တခါစ့ၢ် တၢ်အိၣ်ဝဲဒၣ်တခါစ့ၢ် ပယီၤသုးနုာ်လီၤ တတုၤဒံးဘၣ် ကွံာ်စိဝဲဒၣ်ကျိဖးဒိၣ် အဝဲသ့ၣ်တၢ်ပညိၣ်မ့ၢ်ဝဲလၢကဟဲတုၤလီၤ ဘၣ်ဆၣ်ဟဲဝဲတတုၤဘၣ်အဃိန့ၣ် အဝဲသ့ၣ်ကွံာ်စိဝဲကျိဖးဒိၣ်ကွံာ်လီၤဝဲလၢ ပလိၤခံတကွံပူၤကရူၢ်မးမးလီၤ. မ့မ့ၢ်အဝဲသ့ၣ်ပညိၣ်ဝဲလၢကနုာ်လီၤရှဲလဲဒၣ်ခီန့ၣ် ပတသ့ၣ်ညါလီၤတံၢ်စ့ၢ်ကီးဘၣ်အဂ့ၢ်န့ၣ်စံးဝဲလီၤ. ဒီးတၢ်ဂ့ၢ်အီၤဒုးပိာ်ထွဲထီၣ်ကဒီးအသးခံဒ်တခါဒီးမ့ၢ်နီၤ ဒီးတၢ်ခူၣ်ထူဟီၣ်လာ်တၢ်ထူးတၢ်တီၤ ထူပူၤတၢ်လီၢ်သၢခါ လၢအအိၣ်ဖဲကၠဲၣ်ထိၣ်ကီၢ်ဆၣ်အပူၤအံၤ အိၣ်ဝဲဒၣ်လၢ KNU တၢ်ပၢဆှၢဖီလာ်ဘၣ်ဆၣ် မ့မ့ၢ်အ့ကဘိၣ်ဝီၢ်ကျီတၢ်လီၢ်န့ၣ် အိၣ်ဝဲဒၣ်လၢ ခံခီခံကပၤ ပၢဟီၣ်ကဝီၤပူၤဒီး ဒ်န့ၣ်အသိးဘၣ်ဃးတၢ်နုာ်လီၤမၤထူကရူၢ်ခံဘ့ၣ်အံၤအပူၤန့ၣ် တၢ်ဒုးသ့ၣ်ညါ KNU ပှၤမူဘၣ်ဒါတအိၣ်ဝဲဘၣ်ဒီး ဘၣ်ဆၣ်မ့မ့ၢ်ထူပူၤလၢအအိၣ်လၢပလိၤခံကရူၢ်အံၤခီန့ၣ် တၢ်ဒုးသ့ၣ်ညါဝဲကီၢ်ဆၣ်ပှၤမူဘၣ်ဒါအိၣ်ဝဲအဂ့ၢ်န့ၣ် လီၢ်ကဝီၤပှၤမူဘၣ်ဒါစံးဝဲဒၣ်န့ၣ်လီၤ. ခီပညီန့ၣ် တၢ်ခူၣ်ထူန့ၣ် အိၣ်ဝဲဒၣ်လၢ KNU တၢ်ပၢတပၤ ဒီးတလၢၤတၢ်ပၢတပၤ အဃိလၢတၢ်မၤသကိးအဖီခိၣ်န့ၣ်အီၤဒ်န့ၣ် ပှၤခူၣ်တၢ်ဘၣ်န့ၣ် ခူၣ်ဝဲခံပၤလၢာ်လီၤ. ဒီးပှၤခူၣ်တၢ်မ့ၢ်ဝဲဒၣ် company ပလံၣ်ဖိကၣ်အပှၤသ့ၣ်တဖၣ်လီၤ. ဒီးတနီၤအီၤဒ်န့ၣ် ဒုးသ့ၣ်ညါဝဲ KNU ကီၢ်ဆၣ်ခိၣ်နၢ်သ့ၣ်တဖၣ်အိၣ်ဝဲအဂ့ၢ်န့ၣ် တဲဝဲဒ်န့ၣ် ဘၣ်ဆၣ်သနာ်က့တနီၤတဲဝဲလၢတဒုးသ့ၣ်ညါဘၣ်အိၣ်ဝဲဒ်န့ၣ်မ့ၢ်နီၤ. တၢ်တခါန့ၣ်ဒုး ပကဘၣ်ဃိထံ မ့ၢ်ဘၣ်တ့ယါမ့ၢ်နီၤ. ဘၣ်ဆၣ်ဟီၣ်ကဝီၤတၢ်ထူးတၢ်တီၤ ထူပူၤလၢအိၣ်ပလိၤခံသဝီပူၤလၢ ပယီၤသုးတၢ်ပညိၣ်အိၣ်လၢကနုာ်လီၤဝဲအံၤန့ၣ် စးထီၣ်ဖဲလါယူၤ 5 သီ 5 သီ ပယီၤသုးနုာ်လီၤမၤရှဲသမံသမိးထူပူၤ ဖဲအ့ကဘိၣ်ဒီးဝီၢ်ကျီဝံၤလီၢ်ခံဘျီန့ၣ် တၢ်ဆိကတီၢ်ကွံာ်တၢ်ခူၣ်ထူတၢ်ဖံးတၢ်မၤတုၤလၢခဲအံၤတစုအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ကၠဲၣ်ထိၣ်ကီၢ်ဆၣ်အပူၤကွံာ်နံၣ်လါ ဟီၣ်လာ်တၢ်ထူးတၢ်တီၤ တၢ်ထူးတၢ်တီၤအပူၤတၢ်လီၢ်သ့ၣ်တဖၣ်အံၤ သုးကီၣ်ကးနုာ်လီၤသမံသမိးက့ၤစိာ်ဟံးပှၤသိလ့ၣ် ပှၤသိလ့ၣ် ဖီၣ်က့ၤကိးဝဲဒၣ် ဖီၣ်ဝဲဒၣ်က့ၤကိးဝဲဒၣ် ပှၤကစၢ်ဒီးပှၤမၤထူဖိတဖၣ်ဝံၤ မၢတၢ်လဲၤရ့ထီၣ်အဝဲသ့ၣ်ဒီးစ့ဘၣ်ဆၣ် အခါဖဲန့ၣ် ပှၤခူၣ်ထူလၢ အိၣ်ပလိၤခံအံၤ ပှၤခူၣ်ထူလၢအိၣ်ပလိၤခံအံၤ တၢ်တစးထီၣ်မၤဝဲဒံးဘၣ်အဂ့ၢ်န့ၣ် လီၢ်ကဝီၤပှၤမူဘၣ်ဒါစံးဝဲလီၤ. လၢအပူၤကွံာ်ဒုး ပနၢ်ဟူတဘျီလံမ့ၢ်နီၤ က့ၤဖီၣ်ပှၤခူၣ်ထူတမံၤဖဲန့ၣ် တၢ်မၤကစၢ်ဒီးပှၤမၤထူဖိလၢတၢ်ဟဲနုာ်လီၤမၤဟီၣ်လာ်တၢ်ထူးတၢ်တီၤဖဲ ဒူသဝီကီၢ်ရ့ၣ်ကၠဲၣ်ထိၣ်ကီၢ်ဆၣ်ပူၤအံၤသ့ၣ်တဖၣ်န့ၣ် မ့ၢ်ပှၤအိၣ်ဟဲဝဲဒၣ်လၢ ဝ့ၢ်တကူၣ်ဒီး စီၣ်ထံးတကပၤအဂ့ၢ်န့ၣ် ကီၢ်ရ့ၣ်ပှၤမူဘၣ်ဒါတဖၣ်စံးဝဲဒၣ်န့ၣ်လီၤ. အဝဲအက့ၢ်လီၤ အဝဲန့ၣ်မ့ၢ်ဝဲဒၣ် ပုဂ္ဂလိက company လၢဟဲနုာ်လီၤမ့ၢ်နီၤ. ဒီးတၢ်ဂ့ၢ်လၢပိာ်ထွဲထီၣ်ကဒီးအသးခံန့ၣ် ဒီပုၢ်ဒီဝဲၢ်လၢသုးက့တၢအပူၤလီၤမ့ၢ်နီၤ. ပသ့ၣ်ညါဝဲဒၣ်ဖဲကၠဲၣ်ထိၣ်ကီၢ်ဆၣ်အပူၤန့ၣ် ဖဲအပူၤကွံာ်မ့ၢ်နီၤ ဆၢကတီၢ်ဖဲအပူၤကွံာ်နီၤ အဝဲဒၣ်ကၠဲၣ်ထိၣ်ကီၢ်ဆၣ်န့ၣ် ကဘၣ်ဝဲဒၣ်ဖဲ အဝဲဒၣ်လါယူၤ 21 သီ 2024 အနံၤ ကဘၣ်ဝဲဒၣ်ဖဲဟါလီၤခီ 3 နၣ်ရံၣ်အဆၢကတီၢ်န့ၣ် ကၠဲၣ်ထိၣ်ကီၢ်ဆၣ်လၢအမ့ၢ်ဝဲဒၣ်သဲစံယၣ်ဝ့ၢ် သုးမီၤစိရိၤအသုးကလၢၤလၢအိၣ်ဆီလီၤအသးဖဲန့ၣ်တဖၣ်န့ၣ် ခးလီၤဝဲကျိဖးဒိၣ်ဆူ KNU တၢ်ပၢတကပၤလၢသဲစံယၣ်ဟီၣ်ကဝီၤဖဲန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤ ကျိဖးဒိၣ်သ့ၣ်တဖၣ်လီၤတဲာ်ဝဲဒၣ်လၢခယွဲကရူၢ် ဒီးခယွဲသဝီပူၤအဃိ လီၤတဲာ်ဝဲလိၤလိၤလၢသီခါဖၠၣ်ကရၢၢ်ပူၤဖဲန့ၣ်, သီခါဖၠၣ်ကရၢၢ်ပူၤဖဲန့ၣ်ဒီး ပသ့ၣ်ညါလၢကျိဖးဒိၣ်က့ၤဖျိးဘၣ်ဝဲဒၣ်သီခါလၢအအီၣ်ဖၠၣ်ဖဲန့ၣ်မ့ၢ်နီၤ, ကၠီထၢၣ်စံးအါထီၣ် ခီပညီသီခါဖဲအဆ့ၣ်နီၤအီၣ်ဖၠၣ်ဖဲန့ၣ်တပၤ ဘၣ်ဒိဝဲဒၣ်ဒီးနဲၣ်တပၤန့ၣ်လီၤ. တကးဘၣ်ဘၣ်ဒိစ့ၢ်ကီးဝဲဒၣ်ဒီးတကးမုၣ်တကးခွါခံဂၤ လၢအမံၤမ့ၢ်ဝဲဒၣ် အူစၣ် ကိးဝဲဒၣ်လၢအူစၣ်တီနီၤ, အူစၣ်တ့ၢ်နီၤ 75 နံၣ် ဒီးဒီစါမံၣ်န့ၣ် 62 နံၣ်ခံဂၤဘၣ်ဒိဝဲဒၣ်န့ၣ်လီၤ. တနံၤဃီဖဲန့ၣ် သုးမီၤစိရိၤတၢ်ခးလီၤကျိဖးဒိၣ်အံၤ ကျိဖးဒိၣ်အချံအဂၤတဖျၢၣ်လီၤတဲာ်ဝဲဒၣ်လၢ ကိးဝဲဒၣ်လၢ မုၢ်ခမီၣ်သဝီ လီၤတဲာ်ဝဲဒၣ်လၢ သီခါဖၠၣ်ကရၢၢ်ကပၤ သဝီဖိ လၢအမံၤမၢကိးအ့လွံၢ်ဟံၣ်လိၤလိၤဖဲန့ၣ် ဒီးဟံၣ်လီၤပှီၢ်ဝဲခဲလၢာ်. ဖဲအပူၤကွံာ်လါယူၤ 14 သီ 2024 အခါနာ်က့ ကဘၣ်ဖဲမုၢ်ဃ့ၢ်လီၤ 1 နၣ်ရံၣ် 15 မံးနံးအဆၢကတီၢ် သုးမီၤစိရိၤကျိဖးဒိၣ်အသုးရ့ၣ် အမြောက်တပ် 310 အသုးရ့ၣ်အံၤန့ၣ် ခးလီၤဝဲကျိဖးဒိၣ်ခံဖျၢၣ်ဝံၤ ခံဖျၢၣ်ဝံၤ လီၤတဲာ်ဝဲဒၣ်လၢ သုးမီၤစိရိၤ ခမရ သုးရ့ၣ် 217 ဒီး အမြောက်တပ် 310 သုးကလၢၤခံဖျၢၣ်အဘၢၣ်စၢၤ, တၢ်ဘၢၣ်စၢၤဝဲန့ၣ် တၢ်ကိးဝဲဒၣ်လၢ အဝဲ တၢ်ဘၢၣ်စၢၤဝဲန့ၣ် တၢ်ခီပညီသုးကလၢၤခံဖျၢၣ်အဘၢၣ်စၢၤန့ၣ် တၢ်ပဒံစၢၤန့ၣ် အိၣ်ဝဲဒၣ်တမံၤလၢ်ဘျဲၣ်မ့ၢ်နီၤ, တမံၤလၢ်ဘျဲၣ်ကျိဖးဒိၣ်လီၤတဲာ်ဖဲန့ၣ် လီၤတဲာ်ဝဲဟီၣ်ကဝီၤဖဲတၢ်ကိးဝဲလၢဝီ ဒီးကိးလၢကၠီၣ်ဟ့ကွ့မ့ၢ်နီၤ, ကၠီၣ်ဟ့ကွ့ဖဲန့ၣ် ဒီးကျိဖးဒိၣ်ချံတၢ်လီၤတဲာ်ဝဲ လီၤတဲာ်ဝဲတီတီ ပှၤကမျၢၢ်တဂၤလၢအမၤအီၣ်ကျိာ်ဖဲန့ၣ် လၢအမံၤအူစိမ့ၢ်အီၤ ကျိာ်အကပၤ အဒဲကပၤလိၤလိၤဖဲန့ၣ်အဃိ အဝဲအဖိမုၣ်ခံဂၤလၢအမံၤမ့ၢ်ဝဲဒၣ် တၢတဂၤန့ၣ် မံၤမ့ၢ်မၣ်စၣ်ဒၣ်လ့ အိၣ်ဝဲဒၣ် 14 နံၣ် ကျိဖးဒိၣ်က့ၤဖျိးဘၣ်ဝဲအမဲာ်ချံလၢအထွဲတပၤဖျိလၢဝါဒီးသံဝဲ, ဒီးမ့မ့ၢ်အဖိမုၣ်လၢအဆံးတဂၤ အသးနံၣ်အိၣ်ဝဲ 1 နံၣ်ဒီး 5 လါ အမံၤလၢ မၣ်စၢယံၤ, မၣ်စၢယံၤ sorry မၣ်စၢယံၤန့ၣ် ဘၣ်ဒိဝဲဒၣ်အနၢ်ပၤထံးဒီးအဖံ ခိၣ်ထံခိၣ်န့ၣ် သ့ၣ်ညါဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိးစ့ၢ်ကီးန့ၣ် ပသ့ၣ်ညါဘၣ်ဝဲဒၣ်လၢသုးက့တၢလၢသုးရ့ၣ်တၢတကပၤဒီပုၢ်ဒီဝဲၢ်မ့ၢ်နီၤ, ဒ်န့ၣ်အသိးစ့ၢ်ကီးဒီပုၢ်ဒီဝဲၢ်နီၤ ပသ့ၣ်ညါဒ်သိးလၢသုးက့တၢတၢ်ပၢဟီၣ်ကဝီၤဖၣ်အၣ်ကီၢ်ဆၣ်တကပၤန့ၣ်နီၤ, ပသ့ၣ်ညါလီၤ သုးရ့ၣ်တၢသုးရ့ၣ်ခိၣ်လၢတကပၤန့ၣ်နီၤ ဒ်တၢ်ဟူးတၢ်ဂဲၤအသိးန့ၣ် အဝဲ တရှဲတလဲဘၣ်အိၣ်မ့ၢ်နီၤ, ဘၣ်မနုၤဃိတရှဲတလဲဘၣ်န့ၣ် အဝဲသုးဖိသ့ၣ်တဖၣ်ဟူးဂဲၤလၢကလဲၤလီၤလၢတၢ်မဲာ်ညါသ့ၣ်တဖၣ်န့ၣ် ပသ့ၣ်ညါလၢ ကရၢလၢအဂၤသ့ၣ်တဖၣ်န့ၣ် တၢ်အိၣ်ခိးကွၢ်စူၣ်ကွၢ်လ့ၤတၢ်အိၣ်, ဒီးတၢ်ကမၤအဂီၢ်တန့ၢ်ဘၣ်တၢ်ပျဲကွၢ်စံၣ်ကွၢ်စးလၢပှၤတၢ်ပၢၢ်ဆၢဖိအဂီၢ်မ့ၢ်နီၤ, တၢ်ဂ့ၢ်ဝဲန့ၣ်ဟီဒုန့ၣ် ခဲအံၤပဃိထံလီၤတံၢ်, ဃိထံလီၤတံၢ်မ့ၢ်ဝံၤန့ၣ် ကီၢ် အဝဲလၢကီၢ်ဆၣ်ပတီၢ် ဒီးအဝဲဒၣ်သုးရ့ၣ်အပတီၢ်ခိၣ်နၢ်လၢအမၤတၢ်မ့ၢ်တလူၤတဘျၢဘၣ်သ့ၣ်တဖၣ်ဒီး တၢ်ဟူးတၢ်ဂဲၤဒီးပကဘၣ်ပာ်ဖျါအီၤလီၤမ့ၢ်နီၤ, အဃိဒီး အဝဲန့ၣ်အီၤဒုခဲဒု အဂ့ၢ်အကျိၤဒုဖျါထီၣ်ဖးဒိၣ်လံ သနာ်က့ပတယၢၤမံၤယၢၤသၣ်ဒံးဘၣ် ပကဃိထံလီၤတံၢ်လီၤဆဲး မ့ၢ်ဝံၤဒီးပကပာ်ဖျါအီၤလီၤ, လၢအဒုးတၢ်လၢပှၤလၢဒုးဘၣ်ဒုးလီၤ လၢပှၤလၢဃိးထံဃိးဂဲၤလၢ တလီၤတံၢ်လီၤဆဲးဘၣ်အိၣ်စ့ၢ်ကီးမ့ၢ်နီၤ. Okay ပကလဲၤကဒီးဝဲတၢ်ကစီၣ်လီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါန့ၣ် မ့ၢ်ဝဲဒၣ်တအၣ်တၢ်ဒုးကစီၣ်လီၤမ့ၢ်နီၤ, TNLA လၢမ့ၢ်ဝဲတအၣ် National Liberation Army မ့ၢ်နီၤ, ယိၤဒိၣ်ကီၢ်စဲၣ်နီၤ လၢအမ့ၢ်ဝဲနီၣ်ဆိ အဝဲအကီၢ်ဆၣ်မ့ၢ်ဂ့ၤ, ကၠီၣ်မဲ အကီၢ်ဆၣ်မ့ၢ်ဂ့ၤ, မိၢ်မၢ်နီၤ အကီၢ်ဆၣ်, သီဘီ, မါဒလ့, ကီၢ်ခီနီၤ, ဒီးမိၢ်ကီၢ်ကီၢ်ဆၣ်ဟီၣ်ကဝီၤတၢ်လီၢ်သ့ၣ်တဖၣ်အံၤန့ၣ် တၢ်ဒုးကဲထီၣ်ဝဲလၢခံသီအတီၢ်ပူၤန့ၣ် သုးမီၤစိရိၤအသုးကလၢၤ 24 ဖျၢၣ် TNLA ထီၣ်မၤန့ၢ်ဝဲဒီး တၢ်ဖီၣ်ချုးဝဲသုးမီၤစိရိၤ 17 ဂၤ, ဒီးအသုးမီၤစိရိၤသံဝဲဒၣ်အဂၤ 20 န့ၣ် တၢ်ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ဒုးစးထီၣ်ဝဲဒၣ်ဖဲလါယူၤ 25 သီ 2024 အနံၤ, တုၤဝဲဒၣ်ဆူလါယူၤ 26 သီ 2024 အနံၤ ဟါလီၤခီ 7 နၣ်ရံၣ်ပတီၢ်န့ၣ် 7 နၣ်ရံၣ်ကတီၢ်န့ၣ် ဖဲကၠီၣ်မဲကီၢ်ဆၣ်အပူၤန့ၣ် သုးမီၤစိရိၤအသုးကလၢၤဒ်အမ့ၢ်ဝဲဒၣ် နၢ်အိၣ်ခါ, စၣ်ခၣ်သး, ငြိမ်းချမ်းရေးကုန်း, အမှတ် 352 အမြောက်တပ်ကုန်း, ဒီး ကိးဒၣ်အင်းကျောင်းကုန်း, ကီၢ်ကွ့အထက်ကုန်း, ထွေအုပ်ရုံး, ရဲစခန်း, ထွေအုပ်ရုံး ပကီၢ်စခန်းတဖၣ် TNLA မၤန့ၢ်ဝဲဒၣ်ခဲလၢာ်ခဲဆ့န့ၣ်လီၤ. မ့မ့ၢ်လၢ နီၣ်ဆိအကီၢ်ဆၣ်တကပၤန့ၣ် သုးမီၤစိရိၤသုးကလၢၤဒ်အမ့ၢ်ဝဲဒၣ် ခမရ 115 ဒီးယဲၢ်သုးမီၤစိရိၤပကီၢ်စခန်း, ဒီးကိးဒၣ်လၢ ကဲကီၣ်စခန်း, ဒီးခမွဲစခန်း, ဒီးကိးဒၣ်ကၠီၣ်ကၠါစခန်း, ဒီးစ့ယိၤစခန်း, ဒီးတိဂ့ၣ်စခန်း, ဒီး စကစ ကိးဒၣ် စကစ စကစ အဝဲယိၤစခန်း, စကစ ယိၤစခန်း, ဘူတာယိၤစခန်း, ရွှေညောင်ပင်စခန်း, ပုမတံစခန်း သုးကလၢၤသ့ၣ်တဖၣ်န့ၣ် TNLA မၤန့ၢ်ဝဲခဲလၢာ်ခဲဆ့, ဒီးမ့မ့ၢ်လၢမိၢ်ကိၣ်ကီၢ်ဆၣ်ဒီး အဝဲဒီနၢ်ကၠံ ကိးဒၣ်ဒီနၢ်ကၠံတီၤစခန်း, ဒီနၢ်ကၠံတီၤစခန်း, ပျူဟာစခန်း, စွဲသာယာ, ဒီးပၢ်တပျ့ၤ, ပျူ ဒီးဖၠူယီၤကိ အစခါသ့ၣ်တဖၣ်ခဲလၢာ်ခဲဆ့န့ၣ် TNLA မၤန့ၢ်ဝဲန့ၣ်လီၤ. တၢ်ဒုးကတီၢ်တၢ်မၤန့ၢ်ဝဲဒၣ်သုးမီၤစိရိၤတၢ်စုကဝဲၤဒိၣ်ထီသ့ၣ်တဖၣ်ခဲလၢာ်ခဲဆ့န့ၣ် အိၣ်ဝဲဒၣ် 51 ခိၣ်, ဒီးသိလ့ၣ် သုးတၢ်ပီးတၢ်လီသ့ၣ်တဖၣ်တၢ်မၤန့ၢ်ဃုာ်ဒီးသိလ့ၣ် အိၣ်ဝဲစ့ၢ်ကီး သုးမီၤစိရိၤအသံကၠိၣ်န့ၣ် တၢ်မၤန့ၢ်ဝဲအကၠိၣ် 20, ဒီးပတၢ်ဖီၣ်သမူချုးဝဲ 17 ဂၤအဂ့ၢ်, ဒီးတၢ်ဒုးကတီၢ်ဝဲန့ၣ် ဖဲလါယူၤ 26 သီ ဟါလီၤခီ 7 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤကဘီယူၤဟဲခးလီၤတၢ်တၢလီၤဝဲမ့ၣ်ပိၢ်ဖးဒိၣ်အိၣ်ဝဲစ့ၢ်ကီးန့ၣ်လီၤ. အတၢ်ဂ့ၢ်တခါန့ၣ် သ့ၣ်ထီၣ်ဝဲန့ၣ်ခံခါဒီပုၢ်ဒီဝဲၢ်နီၤ, ထီၣ်ဝဲဒၣ်ဒီးအဝဲဒၣ် အဝဲ Mandalay ဒီး PDF တဖုဒီး အဝဲသ့ၣ်ဖုတဖု နမ့ၢ်ပာ်ဖှိၣ်တၢ်ဂ့ၢ်ခဲလၢာ်နတဲဒုးတလၢာ်ဘၣ်. ခီပညီန့ၣ် စခါသ့ၣ်တဖၣ်န့ၣ် မ့ၢ်ဒၣ်ထီၣ်ပလိာ်ဝဲဒၣ်ဒ်သိးသိး ဒီးတၢ်စုကဝဲၤန့ၣ် ယဆိကမိၣ်န့ၣ် အကနီၤလီၤက့ၤသးတဂၤတဝးဒ်န့ၣ်မ့ၢ်နီၤ. အဃိန့ၣ် ဘၣ်တၢ်စုကဝဲၤန့ၣ် 51 ကးဘၣ်, အချုးဝဲလၢကယၤညါ သနာ်က့ဒီးတၢ်စခါ 24 ဖျၢၣ်မး စခါဒိၣ်စခါဆံးခဲလၢာ်ဒ်န့ၣ်မ့ၢ်နီၤ. အဃိန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတခါလၢကလုာ်ဒူၣ်ဖိ သနာ်က့လၢခဲအံၤန့ၣ် ပသ့ၣ်ညါလၢ ချင်းတပၤ လၢဆီတပၤတၢ်အ့ၣ်လိာ်သးန့ၣ် အသ့ၣ်ထီၣ်ဆှဲဒီးစခါန့ၣ်ဒီးဝဲလံမ့ၢ်နီၤ, မၤသကိးအဝဲ အ့ၣ်လိာ်သးတခီခီ ဒုးဝဲတခီခီန့ၣ်စ့ၢ်ကီးအိၣ်ဝဲ, ဒီးသနာ်က့န့ၣ် အဝဲသ့ၣ်အ့ၣ်လိာ်သးန့ၣ် ခးစခါဒ်သိးသိးလီၤ ပှၤတဒ်သိးပကညီဖိဘၣ်နီၤ. ကညီဖိန့ၣ်တနီၤအ့ၣ်လိာ်သးန့ၣ် အိၣ်ဟး အဝဲလၢခးဒူၣ်ခးလၢတခးဝဲဘၣ်န့ၣ် ဟးကြံးသးလၢတၢ်ကပၤယါလီၤမ့ၢ်နီၤ, ဟးမၤအိၣ်မဲာ်လီၤ. မ့မ့ၢ်လၢအဝဲသ့ၣ်လၢန့ၣ် အ့ၣ်လိာ်သးနာ်က့သ့ၣ်န့ၣ် အမူဒါလီၤသ့စခါန့ၣ်သ့လီၤ အဝဲသ့ၣ်တပၤန့ၣ် မၤဝဲဒ်န့ၣ်အဃိန့ၣ် အတၢ်လဲၤထီၣ်လဲၤထီအိၣ်တမံၤစ့ၢ်ကီးမ့ၢ်နီၤ. အဃိဒီးဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်အိၣ်သးတနံၤညါလၢတဲပၠးဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤ တၢ်ကစီၣ်လၢဟဲကဲထီၣ်သးတတီၤဘၣ်တတီၤ တုၤကသ့ၣ်ညါ အဝဲဘၣ်ထွဲတၢ်ဂ့ၢ်ဝဲအံၤ ပှၤတနီၤလၢကသ့ၣ်ညါအါန့ၢ်ပှၤဒီးတနီၤနီၤ အဝဲဒၣ်က အိၣ်လၢဟီၣ်ကဝီၤဖဲန့ၣ်ဒုးကနၢ်ပၢၢ်ဝဲတၢ်ဂ့ၢ်ဝဲအါန့ၢ်ပှၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်လီၤတိၢ်လီၤဆီဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတနံၤန့ၣ်လီၤ. တနံၤညါဒ်ပကတုၤဝဲတၢ်ကစီၣ်ဖဲလီၤ. ကမ့ၢ်ဝဲတၢ်ကစီၣ်အကျဲတံၢ်လၢတနံၤညါအံၤ ဖဲတနံၤဂီၢ်အံၤန့ၣ်လီၤ. OK ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးနီၤ, မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. ဂီၤနံၤဟါနၤလၢအဂ့ၤကိးဂၤဒဲး, တၢ်ဘျုးကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်က့ၤသးလၢခံတနံၤန့ၣ်လီၤ. ပှၤတနီၤအိၣ်ဒ်ကမ့ၢ်နံၤလၢအဂ့ၤ, တနီၤအိၣ်ကမ့ၢ်ဟါလၢအဂ့ၤ, တနီၤအိၣ်ကမ့ၢ်လၢ ဂီၤလၢအဂ့ၤဒ်န့ၣ်မ့ၢ်နီၤ. တၢ်ဘျုးဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးနီၤ.